လံ, ကဲ, တၢ်တဂီၤညါအံၤန့ၣ် ဖီဝဲဒၣ်ဆီမံၤညါမး, ခးန့ၢ်ဆီမံၤမနုၤဘ့ၣ်, ပီၣ်မ့ၤဝံၤဘါယွၤဝဲ, ဘါယွၤမ့ၢ်ဘ့ၣ် တၢ်ညါမိၢ်ဘှံးန့ၣ်မး, ပှၤကဟဲဘါယွၤ, ကဟဲဘါယွၤလၢ, ပှၤဟဲလီၤတဂၤခံဂၤလံ, အဒိလၢန့ၣ်ဒီး, ပှၤဟဲလီၤတဂၤခံဂၤလၢန့ၣ်, ဟဲတၢ်လံ, ခံဂၤလံ, ဖီတၢ်လၢန့ၣ် ဟဲက့ၤသးပှၢ်, တၢ်ဖိန့ၣ်ဝဲ, ဖဲလဲၣ်ဖဲလဲၣ်လဲၤကွၢ်လံ, အီၣ်ယိသၢဒုမး, သၢဒုဒီးမနုၤ, ကးဘၣ်ဒီး ဆီထီၣ်လၢလၢဆီခိၣ်န့ၣ်, ဟါ, ဆီလၢလၢဆီခိၣ်န့ၣ်, ဆီထီၣ်ဘၣ်နီၢ်ဃိက့ၤကၢအံၤ, ဖးဒိၣ်ယံၤမး. အိၣ်လီၤတဲာ်လိၣ်ဆိ, အိၣ်မးလီၤတဲာ်ဒံး, ဖးဒိၣ်ကထံၣ်လၢအဘါ ဒိၣ်န့ၣ်, ကထံၣ်န့ၣ်လၢအဘါထံဒု, မ့ၢ်ပာ်လၢအဘါယွၤကျီဘူၣ်ဘၣ်နီၤ, ကၢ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 , မ့ၢ်ယါတ့လံ, ပတၢၢ်ကွံာ်ဒီး, နံၤအီၤတံၤအီၣ်ဝံၣ်ဘၣ်, ဘၣ်သူ, နတမိၣ်ယဲလီၤ, နကသံၣ်ဝီ, ကသံၣ်အိၣ်နီၤ, ကသံၣ်အိၣ်ဒီး, ကသံၣ်တအိၣ်, နအီၣ်ဝဲဘုဘၣ်ယီဝဲဒီး, နၤဒ်ဘုန့ၣ်, ဘုဘၣ်ပိာ်ဝဲန့ၣ် ထီၣ်ယီခိၣ်ဒီးမုၣ်ဒီးခွါဘုဘုဖိသၣ်, ခါမးတၢ်ဝံၣ်တၢဒီး အကထံၣ်လံ ပှၤကစးထီၣ်ဘါယွၤလီၤအဃိန့ၣ် ဝံယသရၣ်ခုးတ့ၢ်, ဖးမိၢ်ဆိခုတပှၢ်လီၤလံ ခွဲးသိၣ်ခွဲးပျီတၢ်လံ, ကဲဝဲတ့အီၤဒီးဟံၣ်ဒိၣ်မး တ့ဒီးဟံၣ်မး ကဲကဲဟံၣ်ဒိၣ်အဃိ အိၣ်ဆိလၢသရိာ်န့ၣ်, ဟဲတ့အီၤဖီလၢသရိာ်ပူၤလီၤမးအံၤ, အဃိန့ၣ် ခွဲးသိၣ်ခွဲးပျီတၢ်မးလံ, လံခီတၢ်ဘါယွၤသရိာ်လံ, လီၢ်မံလီၢ်ဒါ, ပကရ့လီၤခး လံ, ပရံသးဟဲအိၣ်ခိးလၢလၢတၢ်ချၢလံ, လၢ ပရံသးဟဲအိၣ်ခိးတၢ်ဒိတဘူၣ်ယဲ, မ့ၢ်ဆှါတကဲတကဲယဲဒီး, လံ, ဆီလီၤခးလံနီၤ, ဆီလီၤခးယဲဖီတၢ်, ကဘီထူဘၣ်ယၤတဘၣ်ဒိးယထံၣ်အိၣ်တနံၤမ့ၢ်ဧါ, ဖဲလဲၣ် တမ့ၢ်တဘၣ်ဒိး, အိၣ်လၢကီၢ်သၣ်, ဆီလီၤခးလံနီၤလံ, ဆီလီၤခးလံ, အဝဲ, နတဲယၤတအဲၣ်ဝဲလၢညါပမိၢ်ပၢ်, ပှၤမ့ၢ်မ့ၢ်ကမၤဘါယွၤနီၤ, ပှၤမ့ၢ်ချ့လီၤတံၢ်နီၤ, တၢ်ပှ့ၤဝဲလဲၤလူၤ, ခဲဒုးပကကၠီၤလီၤမ့ၤလီၤ, ပကကၠီၤလီၤခီလီၤပဂီၢ်မ့ၤလီၤ. နတဲနကီၢ်မ့ၤဆိနီၤ, နတဲနကီၢ်မ့ၤဆိနီၤ, ကၠီၣ်ဟဲသ့, တကံညါဘၣ် အဘၣ်ကၠီၣ်, တကံညါဘၣ်ကၠီၣ်ကိးယလဲၣ်, အဘၣ်ကၠီၣ်, အဘၣ်ကၠီၣ်ဘျီအကိးန့ၣ်, ဝံၤ မ့ၢ်ဖျၢၣ်ဘၣ်ဒီးအူအီၣ်လံဒီး, တဘ့ၣ်ခံဘ့ၣ်န့ၣ်, နီၢ်တၢ်, ဖီဝဲဒၣ်, ဆီမံၤညါ ဆီမံၤ ဆီမံၤဝဲလဲၣ်, ကသူဝံၣ်ဖိ, ပီမ့ၤအီၤဘၣ်ယၤန့ၣ် ပှၤခိးဝဲလံမး, ဝံၣ်အသိလူၤအသိ, အံၤတ့ၢ်မးယၤလဲၣ်, ဘိလီၤအါထီၣ်လၢထံအီၤဒီး, ကၠီဖျိဝ့ၢ်, တဘ့ၣ်ဘိလီၤအါထီၣ်လၢထံအီၤဒီး, တၢ်ကဘ့ၣ်န့ၣ် တၢ်ဆံၣ်ထံလဲၣ်, နကူနဃဲၣ်ထီၣ်လံ, နကူနဃဲၣ်ထီၣ်လံနီၤ ဘၣ်ဝံၣ်ဝဲဒ်, တံခွဲလီၤမ့ၤယဲ, ဟဲတံခွဲလီၤမ့ၤဒီး တခွဲလီၤအံၤမ့ၢ်မးလံနီၤမ့ၢ်သိၣ်တက့ၢ်, မၤထံလၢစက့လီၤမး, မၤလၢထံဖးယံၤအဃိန့ၣ်, မ့ၢ်အီၣ်မ့ၤကွၢ်ဒဲးယၤ, အီၣ်မ့ၤအီၣ်မ့ၤ အီၣ်မ့ၤအီၣ်, အီၣ်မ့ၤအီၣ်, အီၣ်န့ၣ်လီၤခီဒံး. ခွဲလီၤမ့ၤ, ခွဲလီၤမ့ၤ ပကအီၣ်မ့ၤလီၤနီၤလံ, ခွဲလီၤမ့ၤ ပအီၣ်မ့ၤ ပအီၣ်မ့ၤလီၤ ပစံးလီၤခးဝံၤလံနီၤ, ခးအံၤ လၢတဖးဒိၣ်လၢတၢ်ချၢ, ကဲ ကဲဆိနီၤ, ပမ့ၢ်အီၣ်မ့ၤဂ့ၤမး ကးလီၤသုတဝီလံ, ခွဲးလီၤမ့ၢ်တဝံၤ, ခွဲးလီၤမ့ၢ်တဝံၤမး, ဖိတံၢ်စၢၤလီၤ ဖဲမဟါန့ၣ် ပှဲၤစံဒုးက့ၤလီၤလၢကၠီ စးထီၣ်ယါလီၤ, အခဲန့ၣ် ပထံထံမး, ထံထံ, မ့ၢ်ခါဒီးညၣ်ထံ, အဝဲညီဖိ, အဖိဒီးညၣ်ထံဘၣ်လီၤ, ဝဲအီၣ်မ့ၤယါပှၤဒဲး, အီၣ်မ့ၤယါ အီၣ်မ့ၤယါ လံတံၢ်အီၣ်မ့ၤကၤဆ့အဝဲကျဲၤဘါယွၤဝါ, ဘါယွၤ, ပဟဲလံ ပဟဲလံ. သရၣ်ကါဆ့ကၤလံနီၤ, အံၤတံၤဘိဒိၣ်, ကါအံၤ, န့ၣ်သဒုဒီး, ကဘိးဘၣ်သ့ၣ်ညါလီၤ တကဲအိၣ်ဖဲဒုး နာ်က့ ဟဲက့ၤတဲတဘၣ်မ့ၢ်တၢ် ကူၣ်စ့ ဒီးတၢ်သိၣ်လိလံာ် ပှၤဟးဂီၤဖိတပာ်ကဲဘၣ်လီၤ. သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးတၢ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိနကျဲလီၤ. ဟါလၢအဂ့ၤန့ၣ်, ပှၤလၢအဂ့ၤဟါလၢအဂ့ၤနီၤ လၢပှၤလၢကီၢ်ချၢပှၤပာ်က့ၤနီၤ. တနံၤအံၤ ပစံးဘျုးကစၢ်ယွၤလၢကစၢ်ယွၤအတၢ်အဲၣ်ပှၤ ကစၢ်ယွၤအတၢ်မၤလီၤလိၢ်လီၤလး, ဒီးဟဲဘါသကိးကဒီးယွၤလၢ တၢ်အိၣ်ဖှိၣ်လၢလ့ခီၣ်ဖဲအံၤ, ပမ့ၢ်အိၣ်နာ်က့ စှၤဒ်စှၤဂၤနာ်က့န့ၣ်, ကစၢ်ယွၤကလုၢ်ကထါန့ၣ်တဲဘၣ်တၢ်, ထဲခံဂၤသၢဂၤ ကၠိမ့ၢ်အိၣ်ဖှိၣ်လၢယမံၤအိၣ်ဒီးသုန့ၣ်လီၤ. အဃိန့ၣ် ပတဘၣ်တၢ်ထံၣ်ဘၣ်, တဘၣ်တၢ်ထံၣ်တၢ်ဟးဂီၤလီၤတိၢ်ဘၣ်. ကစၢ်ယွၤအိၣ်ဒီးပှၤ, ကစၢ်ယွၤပၢဆှၢပှၤ, ကစၢ်ယွၤမ့ၢ်ပှၤလၢကဟုကယာ်ပှၤ, ကစၢ်ယွၤမ့ၢ်ပှၤလၢအလုၢ်အီၣ်လုၢ်အီပှၤအဃိန့ၣ်လီၤ. ကစၢ်ယ့ၣ်ၡူးခရံာ်တဲလၢ ယတပာ်လီၤတဲာ်ဖိၣ်ဃဲဘၣ်သုဘၣ်, ယကဟဲက့ၤအိၣ်ကဒီးသု. ကစၢ်ယ့ၣ်ၡူးခရံာ် ဘၣ်တၢ်မၤသံအီၤ ဘၣ်တၢ်ပျၢ်ကွံာ်လီၤ ထံဆံညါလိာ်သး အဝဲက့ၤအီၤဆူပၢ်အိၣ်လၢမူခိၣ်. ပဆိကမိၣ်လၢကစၢ်ယ့ၣ်ၡူးခရံာ်က့ၤထီၣ်လၢမူခိၣ်လံ, ပှၤမၤစၢၤပှၤတအိၣ်နီတဂၤလၢၤ, မၤဂ့ၤကၢ်လီၤ, ပှၤမၤစၢၤပှၤတအိၣ်လၢၤဘၣ်. နာ်က့ကစၢ်ယ့ၣ်ၡူးခရံာ်တဲဘၣ် တၢ်ထံၣ်တဂ့ၤ, ယကပျဲလီၤသုပှၤမၤစၢၤတၢ်စီဆှံနီၤ, လၢအကသိၣ်လိသုလၢတၢ်ခဲလၢာ်, ဒီးကဒုးသ့ၣ်နီၣ်က့ၤသုလၢတၢ်ခဲလၢာ်နီၤ. အခဲအံၤန့ၣ် ကစၢ်ယ့ၣ်ၡူးခရံာ်မ့ၢ်တအိၣ်ဒီးပှၤန့ၣ် ခဲအံၤန့ၣ် တၢ်စီဆှံအိၣ်ဒီးပှၤ, တၢ်စီဆှံမၤတၢ်လၢပပူၤ, တၢ်စီဆှံအိၣ်ဒီးပှၤ, တၢ်စီဆှံကသိၣ်လိပှၤ, တၢ်စီဆှံကဒုးသ့ၣ်နီၣ်က့ၤပှၤ, တၢ်လၢကစၢ်ယ့ၣ်ၡူးခရံာ်သိၣ်လိတ့ၢ်ပှၤ တဲတ့ၢ်ပှၤလၢအိၣ်မူလၢဟီၣ်ခိၣ်အဆၢကတီၢ်န့ၣ်, အဝဲတၢ်စီဆှံကဒုးသ့ၣ်နီၣ်က့ၤပှၤ, ဒီးတၢ်စီဆှံကမၤစၢၤက့ၤပှၤန့ၣ်လီၤ. ပနာ်ဝဲဒၣ်မတၤလဲၣ်, ပနာ်ဝဲဒၣ်ကစၢ်ယွၤ, ယွၤလၢအတ့လီၤမူခိၣ်ဟီၣ်ခိၣ်, ပနာ်ကစၢ်ယ့ၣ်ၡူးခရံာ်လၢအဟဲအုၣ်က့ၤခီၣ်က့ၤပှၤ, ဟဲပှ့ၤက့ၤပှၤ, ဟဲပျၢ်ပတၢ်ဒဲးဘး, အခဲအံၤန့ၣ် ခဲအံၤန့ၣ်တၢ်စီဆှံ ပျဲလီၤဒုးဒီးပှၤတၢ်စီဆှံလၢအကအိၣ်ဒီးပှၤ, အကပၢဆှၢပှၤ, အကမၤစၢၤကဒီးက့ၤပှၤ, တုၤတၢ်အစိၤကတၢၢ်. အဃိန့ၣ် ပတဘၣ်တၢ်ဟးဂီၤဘၣ်, လၢကစၢ်ယွၤ တပာ်လီၤတဲာ်ပှၤဘၣ်, ကစၢ်ယွၤတပာ်လီၤတဲာ်ဖိၣ်ဃဲပှၤဘၣ်, ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ တခါဘၣ်တခါ, လၢအဝဲအိၣ်ဒီးပှၤ, အဝဲမၤစၢၤပှၤ, အဝဲကဟုကယာ်ပှၤ, အဃိန့ၣ်လီၤ. ပဆိကမိၣ်လၢပှၤမၤစၢၤပှၤတအိၣ်လၢၤဘၣ်, ပတၢ်ဟးဂီၤ, နာ်က့န့ၣ် ပှၤမၤစၢၤပှၤအိၣ်န့ၣ်လီၤ. တၢ်စီဆှံအဝဲကမၤစၢၤပှၤ, တၢ်စီဆှံကသိၣ်လိက့ၤပှၤ, တၢ်စီဆှံကဒုးသ့ၣ်နီၣ်က့ၤပှၤတၢ်ခဲလၢာ်, လၢကစၢ်ယ့ၣ်ၡူးခရံာ်အိၣ်မူတ့ၢ်အခါ တဲက့ၤပှၤတၢ်ဒ်လဲၣ်, မၤတၢ်ဒ်လဲၣ်, သိၣ်လိပှၤတၢ်ဒ်လဲၣ်န့ၣ် အဝဲတၢ်စီဆှံကဒုးသ့ၣ်နီၣ်က့ၤပှၤအဃိန့ၣ်လီၤ. အန့ၣ်တၢ်စီဆှံန့ၣ်အိၣ်လၢပပူၤန့ၣ်လီၤ. တၢ်စီဆှံန့ၣ် အဝဲမ့ၢ်ဝဲဒၣ်ယွၤစ့ၢ်ကီးန့ၣ်လီၤ. ပှၤတနီၤန့ၣ် တနၢ်ပၢၢ်ဝဲ, ပှၤတနီၤန့ၣ်ဆိကမိၣ်လၢ ဒီးပှၤတဲကစၢ်ယွၤဒၣ်အမံၤအသီတအိၣ်တဂၤဒီး ကစၢ်ယွၤတအိၣ်ဒီးသၢဂၤဒၣ်လဲာ်တဲဒၣ်, နာ်က့သၢဂၤန့ၣ်မ့ၢ်ဒၣ်တဂၤဃီလီၤ. ပၢ်, ဖိ, တၢ်စီဆှံ, အဝဲန့ၣ်မ့ၢ်ဒၣ်တၢ်တမှံၤဃီလီၤ, မ့ၢ်ဒၣ်တဂၤဃီလီၤ. ဘၣ်မနုၤပတဲလၢတဂၤဃီသ့လဲၣ်န့ၣ်, ပှၤသၢဂၤန့ၣ် တထီဒါလိာ်တၢ်ဘၣ်, အတၢ်ဖံးတၢ်မၤ တထီဒါလိာ်တၢ်နီတမံၤဘၣ်. မ့ၢ်ဒၣ် လီၤပလိာ်လိာ်သးခဲလၢာ် ဒ်သိးသိးခဲလၢာ်, တမ့ၢ်ဒ်သိးယၤတဆိကမိၣ်တမံၤ, ပတၢ်အိၣ်ဖှိၣ်တၢ်ပာ်ဖျါကကွၢ်နၤ အတၢ်ဆိကမိၣ်လဲၤတမံၤကဒီးက့ၤ, အတၢ်ရဲၣ်တၢ်ကျဲၤလဲၤကဒီးတမံၤက့ၤ, ယဲန့ၣ်ယဆိကမိၣ်တမံၤလၢယကမၤတမံၤက့ၤ, အဝဲတၢ်ဆိကမိၣ်ဟဲကဒီးတၢ်တမံၤက့ၤ, တမ့ၢ်ကန့ၣ်ဘၣ်. ပၢ်ဖိတၢ်စီဆှံတၢ်ဆိကမိၣ်န့ၣ် တမံၤဃီလီၤ ဒ်သိးသိးလီၤ. တမ့ၢ်လၢအဟဲ အဆိကမိၣ်တဂၤတမံၤတဂၤတမံၤတမ့ၢ်ဘၣ်. မ့မ့ၢ်ပဝဲပှၤကညီန့ၣ် ပမ့ၢ်အိၣ်ခံဂၤန့ၣ် ပဆိကမိၣ်တၢ်ခံမံၤ, နာ်က့န့ၣ် ယွၤသၢဂၤတဂၤဃီန့ၣ် ဆိကမိၣ်တၢ်တမံၤဃီလီၤ, မၤတၢ်တမံၤဃီဒ်သိးသိးလီၤ. အဃိန့ၣ် ပကိးယွၤသၢဂၤတဂၤဃီန့ၣ်လီၤ. အဝဲမ့ၢ်ဝဲဒၣ်တဝီန့ၣ် ကစၢ်ယွၤကလုၢ်ကထါ လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီး ပအဲၣ်ဒိးဒုးသ့ၣ်နီၣ်က့ၤသု, မ်ပကအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, မ်ပကနာ်ကစၢ်ယွၤ လၢအတ့လီၤမူခိၣ်ဟီၣ်ခိၣ်တဂၤအံၤ, ပကသ့ၣ်ညါလၢ ကစၢ်ယွၤဒီးတၢ်ရဲၣ်တၢ်ကျဲၤလၢဟဲအုၣ်က့ၤခီၣ်က့ၤပှၤဟီၣ်ခိၣ်ဖိခီဖျိကစၢ်ယ့ၣ်ၡူးခရံာ် ဟဲပျၢ်ထီၣ်တၢ်လၢထံဆူညါအလိၤ, ခီဖျိလၢနၤယၤပတၢ်ဒဲးဘးအဃိ, ခီဖျိကစၢ်ယ့ၣ်ၡူးခရံာ်မၤမူဒါလၢဟီၣ်ခိၣ်အံၤလၢပှဲၤလံ, အဝဲက့ၤဆူပၢ်ကစၢ်ယွၤလၢမူခိၣ်ဒီး တဲဒီးယကပျဲလီၤဒုး ပှၤမၤစၢၤတၢ်စီဆှံကဒီး, အခဲအံၤတၢ်စီဆှံအိၣ်ဒီးပှၤ, ပဘၣ်နာ်လၢတၢ်စီဆှံန့ၣ်အိၣ်ဒီးပှၤ, ပထံၣ်လၢပမဲာ်တသ့ဘၣ်, နာ်က့န့ၣ်ပဘၣ်နာ် လၢတၢ်စီဆှံန့ၣ်မၤတၢ်လၢပပူၤ, တၢ်စီဆှံန့ၣ်အိၣ်ဒီးပှၤ, တၢ်စီဆှံန့ၣ်ပၢဆှၢပှၤ, တၢ်စီဆှံန့ၣ်ကဟုကယာ်ပှၤ, ဒီးတဲကစၢ်ယ့ၣ်ၡူးခရံာ်တဲဒၣ်လဲၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. အဃိန့ၣ် ကစၢ်ယ့ၣ်ၡူးခရံာ်ကအိၣ်ဒီးပှၤတုၤတၢ်အစိၤကတၢၢ်, မ်ကစၢ်ယွၤဆိၣ်ဂ့ၤက့ၤပှၤကိးဂၤဒဲး, ဒီးမ်ပကအိၣ်ဆူၣ်အိၣ်ချ့, တူၢ်ဖံးတၢ်ညီ မၤန့ၢ်အီၣ်ကဲ ဖိဒံဖိဒါ မ့ၢ်တၢ်ဆဲမုၢ်လၢ်လၢခံကတၢၢ်န့ၣ်လီၤ. ဘၣ်ဘၣ်. ကစၢ်ယ့ၣ်ၡူးအဘျုးအဖှိၣ်, ဒီးပၢ်ကစၢ်အတၢ်အဲၣ်ဒိၣ်, ဒီးတၢ်စီဆှံအရ့ဒိၣ်န့ၣ် အိၣ်လၢပလိၣ်လီၤစိၤတက့ၢ်. အၤမ့ၣ်. တၢ်ဘျုး, တၢ်ဘျုး, အဝဲ အဲၣ်လိာ်မွဲလိာ်ပှၤ တၢ်ဘျုးဘျီလံ, တၢ်ဘၣ်ပျၢ်လံ, တၢ်ဘၣ်ပျၢ်လံအဃိန့ၣ် ပာ်ကီဘၣ်လံနီၤ, ဘၣ်က့ၤလီၤဆၢန့ၣ်ကဘၣ်စ့ၢ်ကီး, ဝဲစ့ၢ်ကီး ပလဲၤထီၣ်ဒိးဘၣ်စ့ၢ်ကီးအဃိန့ၣ်, လဲၤထီၣ်ဒီးတံၤဃိ အမၢလီၤက့ၤအဃိန့ၣ် ပက့ၤလီၤဆၢကဒါစ့ၢ်ကီးလီၤ. ဝ့ၢ်, ထိၣ်ဖဲတဘ့ၣ်ယကခးထိၣ်တဘ့ၣ် ယကခးထိၣ်တဘ့ၣ်. ဘၣ်ယဝံၤဝဲက့ၤလၢလံနီၤလံ, ယတံၤခွဲသိၣ်ခွဲပျီစံးပျီက့ၤသဒီး အဃိန့ၣ် ယဲဒ်ယဘၣ်က့ၤလီၤဒီးလီၤ, လၢဟံၣ်, ဘၣ်က့ၤလီၤဆၢန့ၣ်ကဘၣ်စ့ၢ်ကီးမး, လၢယကတီၤထီၣ်က့ၤသး ပကၠီလီၤက့ၤဒံး ဘၣ်စ့ၢ်ပကဟဲထီၣ်ကဒါလၢမုၢ်တနံၤယါသ့ၣ်ညါဘၣ်, ဟ့ ပၢလၢညါ ယကဲဒီး, ယကဲဝဲလၢ ဒ်ယဒီး ယဒ်ပလီၢ် အိၣ်ထီၣ်ပူၤလဲၣ်နီၤ, အဃိန့ၣ် ပက့ၤလီၤလီၤ, မၤကတၢၢ်တၢ်မူထံၣ်လီၤက့ၤသးလၢခံ, တၢ်ဘျုးနၤလၢအဂ့ၤ ဂီၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးပြး.